ကွၢ်လၢဒ်ဧါ, ကွၢ်ဒ်သိး, တဟါညါအံၤ ဖီမနုၤလဲၣ်နၤ, တံၤသူညါနီၤ, အသွံၣ်တအိၣ်လၢၤဘၣ်နီၤ, အသွံၣ်မ့ၢ်ဖျါန့ၣ်တဂ့ၤဘၣ်မ့ၢ်တီၢ် YouTube, တၢ်နၢမူနၢဆှီဒုးဖးန့ၢ်နီၤလၢ, ဘၣ်ယံလးနီၢ်ဝဲပိၢ်, မ့ၢ်ဝံၤဘျီဒုးဒီး ဖးကဖီလာ်တစဲးနီၤ, ဖးကဖီလာ်တစဲး မ့ၢ်ဝံၤဘျီဒုးဒီး အဝဲ မၤကျိၤလၢစဲးလၢယတိၢ်လီၤလံ မ့ၢ်မံခဲကၢလိၣ်လၢအီၣ်ကဲလီၤ, ပသးအိၣ်လၢန့ၣ်, တၢ်ဆိကမိၣ်, တဟါညါဆိကမိၣ်အိၣ်နၤဧၢ, မဟါတဟါပဖီဒ့ၣ်ညါဆိကမိၣ်တအိၣ်ဘၣ်, အံၤဆိကမိၣ်အိၣ်လံနီၤ စဲးမ့ၢ်နီၤ, တိၢ်လီၤ ဘၣ်လံအသး ဟဲတပှၢ်လီၤဘၣ်အံၤ, တိၢ်လီၤမိၢ်တၢ်, တိၢ်လီၤအဝဲတံၤသူညၣ်နီၤ ပဖီတဟါညါအံၤ, Very good. ပဖီတံၤသူညၣ်, Me, very good. Very good, alright နီၤ ဖိသၣ်နီၤ, ဘီလံအီၤ, ဘီဖီန့ၣ်ဒ် မ့ၢ်တန့ၢ်ဘၣ်မၤလၢသီဘျီ, နအ့ၣ်ဘၣ်မး နအ့ၣ်ဘၣ်မး, ထံက့ တံၤသူလွံၢ်ဘိန့ၣ် တဖးန့ၣ်, ဆံၣ်ဆၢ ဆံၣ်ဆၢ အၢ န့ၣ်လီၤ ဆံၣ်ဆၢ ဆံၣ်ဆၢန့ၣ်လီၤ အီၣ်ဝံၤ, သူၣ်မံသ့လံသ့ဒၣ်အံၤ, မၤလၢအံၤဖျၢၣ်အံၤမ့ၢ်ကါ, ဝဲတၢ်ဖျၢၣ်အံၤမံလံဒီး, အိၣ်ခိးခိး ယကလဲၤထီၣ်န့ၣ်, ဆၢလံအီၣ်လိာ်ကွဲသ့လံန့ၣ်, မၤတက့ၢ် မၤတက့ၢ် အီၣ်ဝံၣ်မးဒီးပရၤ, ဆံၣ်ဆၢ ဆံၣ်ဆၢဒီး မံလံဒီး, တခီတခါအံၤထီၣ်သူၣ်မံသ့လံ, မၤ, ယကလဲၤဟံးတခီသၣ်, ကၠီတၢ်က့, ဆံၣ်ဆၢ ဆံၣ်ဆၢ, ဘၣ်ဖဲဝံၣ်လီၤ, ဘၣ်ဖဲဝံၣ်ဒီး ဒီပုၢ်ဝဲၢ်မိၢ်ပၢ်သ့ၣ်ဧၢ, ပဒၣ်နအီၣ်ဝဲဒ်ဧါ, ဆံၣ်ဆၢ, ဆံၣ်ဆၢ ဆံၣ်ဆၢ ယအ့ၣ်တက့ၢ်, ဖးန့ၢ်နီၤ, ဖးန့ၢ်လီၤပၢ်, အဝဲဒုး, မ့ၢ်အီၣ်ဘၣ်တဂၤဒုး ထးယဲၢ်ဖံလီၤဒၣ်မ့ၢ်ထံၣ်ဒီး, တၢ်ယဲၢ်ဒုးပျၢ်ဝဲ, ပဖီတံၤသူညါ ကသူလီၤနၤဖဲဒီး, ကသူမဲထီၣ်ဖဲလီၤ, လၢတံၤသူ တံၤသူ တံၤသူဖဲလဲၣ် စမၢတဲဒ်ဧါ, အံၤတံၤသူနီၤ, ပကဖီတံၤသူညါဒီး တၢ်နၢမူနၢဆှီနီၤ, ဖးန့ၢ်နီၤ, အိၣ်ခိးအိၣ်ခိး ယကလဲၤဟံးတံၤသူ, ကဲမၤထီၣ်ဃီ ယကလဲၤဟံးတခီသၣ်လၢခံ တခီသၣ်န့ၣ် လီၤလၢခံန့ၣ်လီၤ, ဝဲအံၤမၤထီၣ်တၢ်နၢမူလံနီၤ, အီ တၢ်နၢမူနၢဆှီနမၤဝံၤလံ, တမ့ၢ်ဘၣ်လၢအဝဲကလဲၣ်, နမၤ, ဒိၣ်ထီၣ်ဂဲၤသၢ, တၢ်ခါအံၤအသွံၣ်ဖျါ အသွံၣ်ဖျါ, မူအံၤသၣ်ဒီး ဖံခွီလီၤယၤ, တံၤသူ တံၤသူ, အဝဲန့ၣ်, မူအံၤသၣ်လီၤဘၣ် ဖံခွါယီၤ ဖံခွါယီၤ, ဖံခွါယီၤမးတၢ်နၢမူပကသဲးလၢခံ, ဘီထီၣ်လံ, တယီကဲဝဲ, တယီဖးဒံးဘၣ်ဝဲ ဘၣ်ပၢၢ်န့ၣ်တယီန့ၣ်, တၢ်နၢဆံန့ၣ်မး ဘၣ်မၤဒီးတယီ တၢ်မ့ၢ်နၢဆံန့ၣ်, ညၣ်မ့ၢ်ဂ့ၤ မတၤဒုမ့ၢ်ဂ့ၤ ဘၣ်ပၢၢ်န့ၣ်လီၤ, တယီ, ကၠီအဆီဒံမးမၤဒီးတယီ, ဖးန့ၢ်နီၤ, ထီၣ်ဘီ, ဝဲတံၤသူညါဒီပုၢ်ဝဲၢ်မိၢ်ပၢ်သ့ၣ် တံၤသူညါ, တၢ်နၢမူနၢဆှီအိၣ်လံ, နီၢ်ဝဲတဖိ, ကဲကပကခယံခယံ ခဲကနံၣ်, နမူထီၣ်လံဧါ, ခဲကနံၣ် စဲမုၢ်ကဃ့ဘါထုကဖၣ်, ပာ်န့ၢ်လၢ, ဘၣ်ပာ်ယၤ ပာ်ပာ်ဒီးခူၣ်တစဲးသၢ, မၤဒီးဃဲၤန့ၣ် ဖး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 လီၤဘျဲးကဲဝဲ, ဖးန့ၢ်လီၤန့ၣ်, ဖးန့ၢ်လီၤယၤ, ပှၤတံၤသညါဖးန့ၢ်လီၤ. อันนี้คือพริก สีแดงๆ นี่คือพริกนะครับ พริกขมิ้น อันนี้เขาเรียกว่าไส้เดือน เอ้ย ไม่ใช่ ปลาไหล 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 เออ ปลาไหล ปลาไหลเด้อ เออ ปลาไหล ปลาไหล ผู้ปี ผู้ปี ไม่ใช่ไส้เดือน တၢ်နမူအိၣ်ဒီး ပူၣ်ဒီး ဖလီၤအိၣ် ပလံၤ ပလံၤန့ၣ် ဖံနုာ်ခဲလၢာ်ဃီ ဖံနုာ်ကၢ်န့ၣ်ဃီ လီၤဘဲလၢကၠီခဲက အိၣ် အလၢဘဲယံလါ ဘဲယံလါ ใบมะกรูดเต็มที่ ဖးအီၤလံ တံၤသညါဖးအီၤလံ နဘၣ်ကဘၣ်က့ၤအိၣ်လၢတၢ်ဖီလာ်လီၤဝဲ ဘၣ်က့ၤအိၣ်တၢ်ဖီလာ်ဝံၤလီၤ နမၤထံဂၤနဘၣ်လူလီၤယၤဃ့ၢ် OK လီၤနီၤ တၢ်နမူနီၤ ဆှီကဘၣ်အါန့ၢ်တၢ်ညၣ်မး တဲဒၣ် မၤနၢၤဒၣ်မး အဝဲ အကံၢ်အညၣ်သ့ၣ်မနုၤ တၢ်နမူထံၣ်န့ၣ်န့ၢ်မး အီၣ်ဝဲဒၣ်န့ၣ် ဘဲသံဝဲ ကွၢ်တၢ်တပၢၢ်နကွၢ် ဖးလါယုၢ်ယဲနီၤ လူလီၤထံသ့လံဧါ လူလီၤဝဲဒၣ်ခဲမး ကၠိဖိဒီး ဝဲဝဲဒၣ်ဝံၣ်သံနၤဝဲ ပစးဝဲ နပၢၢ်နအံသၣ်ဆိကမိၣ်ကဲထီၣ်လီၤမ့ၢ်ဧါ မ့ၢ်တကဲထီၣ်ဘၣ်ဒီး လူလီၤထံကပစးဝဲမးသု ကဲ ကဲလူလီၤထံလီၤ ပလီၤ ပှၤဒီပုၢ်ဝဲၢ်က့ၤ သ့လံ ဝဲဟဲကပီၤထီၣ် ခွံခွါတစဲးဖိကဲလီၤနီၤ ကလီၤဘျဲးနီၤ ကလီၤဘျဲး ကလီၤဘျဲး အဝဲအံၤပစးဝဲအံသၣ်ဆိကမိၣ်ခဲမး မ့ၢ်ပှၤဂီၢ်နကဖးန့ၢ်လီၤနီၤ ဒီးတၢ်နမူဒၣ်ဆီ ဖးန့ၢ်လီၤ ဖးန့ၢ်လဲၤလဲၤပတၢ် တကီၢ်ချၢ မ့ၢ်ဟဲက့ၤအီၣ်ဘၣ်တံၤတူာ်ညၣ်လံ ပှၤအီၣ်တံၤတူာ်အိၣ်တအီၣ်ဘၣ်အိၣ်နၤရၣ် တံၤတူာ်ညၣ်န့ၣ် ပှၤစဲးအိၣ်ဒီးဒူၣ်လီၤ တံၤဒီးယိၤန့ၣ်နၤ ပှၤ အဟီဖီ ဘၣ်ဂီၢ်ဖီ ကးပ့ၤအခိၣ် အန့ၣ်လီၤဝဲဒုး ဖီဒၣ်တဟါညါ အခိၣ်ပ့ၤအိၣ်ဘျီ ဟးဃုန့ၢ်ခိၣ်ပ့ၤသၢ ဟါ ဟဲက့ၤကၠီခိၣ်ပ့ၤ ရၣ် ပ့ၤန့ၢ်လၢကၠီလဲၣ် ဘၣ်နီတမံၤဘၣ် န့ၢ်လၢကၠီ OK ဃ့ၢ်တကၠိဖိဝံၤလီၤ အီလီၤ တၢ်ဝဲတဂ့ၤ တၢ်လၢတၢ်ဝဲန့ၣ် ကျၢၢ်လီၤဖဲဒီခိၣ်န့ၣ်မး ဖးန့ၣ်ဒီး ဒီပုၢ်ဝဲၢ်ခံဂၤလီၤပက တၢ်အံၤ ပဒိ video န့ၣ် ပဒိတလီၤဂာ်ကၢ်သိး YouTuber ကစၢ်ဘၣ်ကၢ်တမံၤညါနီၤ ပဘၣ်တဲဂီၤနံၤ ဟါလၢဂ့ၤ ဒီပုၢ်ဝဲၢ်မိၢ်ပၢ်သ့ၣ် ခဲအံၤ ပဖီတံၤတူာ်ညၣ်လီၤ ကၢ်အံၤကၢ်န့ၣ် ပတဲတသ့နီၤ ဝဲပဖီယိယိ ဂီၤနံၤဟါလၢဂ့ၤ ဝဲ တဟါညါမး ဖီတံၤတူာ်ညၣ် ဖးန့ၣ်ဒီး ကဲ ကဲ တၢ်ဆံၣ်တကဲနီၤ တၢ်ဆံၣ်တခီသၣ်နီၤ တခီသၣ် ညၣ်ဝဲလၢပၢနုာ်ဒီးတၢ်ဆံၣ် မ့ၢ်ဝဲ ဘၣ်ဝံၤဝဲ ဘၣ်ဝံၤဝဲသ့ တံၤတူာ်ညၣ်ဒီး တၢ် မ့ၢ်တလဲၣ် ပှၤဝဲသွဲၣ်ဖးန့ၣ်ဒီးတၢ်ဆံၣ်ခါအံၤနီၤ တခီသၣ်နီၤဝဲ တခီသၣ်ဝဲ တခီသၣ်ပၢနုာ်ယီၤဒီးတၢ်ဆံၣ်ကဲမး ပဒ့အီၣ်ပှၤတခီသၣ် ပှၤကစၢ်သ့ၣ်ညါ အကစၢ်တအိၣ် ဟံၣ်မဲာ်ညါအိၣ်ဒီး ကစၢ်တဲ မဟါကၢၤန့ၣ်ခံဖျၢၣ် တဟါညါတဖျၢၣ် တဖျၢၣ်လံ အသၣ်မံဖျၢၣ်န့ၣ် အသၣ်မံဖျၢၣ်န့ၣ် ဖး လၢ ယလဲၤကၠီၤဆၣ်ကျါဒၣ် အီၣ်အံၤဖဲန့ၣ်ဖိဒါ အီၣ်ဒံး အီၣ်ဒံး ကဲ ပျးမဲာ်သၣ်ဒံး အီၣ်ဒံး မၤယါလီၤ ဆၢက့ၤအီၤ ကွၢ်လံ ကွၢ်လံယဲၢ် ယဲၢ် ကွၢ်လံ နအီၣ်မၤသးဒ်လဲၣ် အဆၢအီၤ ဆၢဧါ အဝံၤဧါ တခီသၣ်ဆံၣ်န့ၣ်အီၣ်ဝံၤ ပကဖံနုာ်ဖဲ တံၤတူာ်ကျါ မၤဒီးတၢ်ဆံၣ်တကဲနီၤ အဝဲသ့ၣ်ညါဘၣ်ပှၤဖီ တံၤတူာ်ညၣ် ပှၤမၤဒီးတၢ်ဆံၣ်အိၣ်ဂ့ၤဂ့ၤယဲၢ်တယၤတဘၣ်ဘၣ် ပှၤတနီၤနီၤန့ၣ် အဖီဟံးဆိတံၤတူာ်ညၣ်ပရၤ ယဒိၣ်ဟုပှၢ်ဖီန့ၢ်ယၤဘျီ လဲၤအီၣ်ဃိဝံၣ် ပှၤယိၤလီၤရၢၢ်န့ၣ်မး အဝဲယၤသး ဟဲကၠီမူဒီး ကဲဝဲတၢ်ဆံၣ်လဲၤလံ အီၣ်ဘၣ်ပကဖံနုာ်လၢ လံ ပနုာ်လံ ကဲ အအံၤပကပနုာ်လီၤဒီးတၢ်ဆံၣ်နီၤ တံၤတူာ်ညၣ်ကျါ Let's go ထံဆး ဖးန့ၢ် ဖးန့ၢ်လီၤ. ထံဆး နီၤ, ထံဆးဖဲဖုဖးဘၣ်ဂီၢ်, ဝဲဒုးတကၠိၢ်ဖိဒုး တဆံၣ်ဘၣ်နတၢ်န့ၣ် ပုၢ်ယကနၣ်, တဆံၣ်ဘၣ်နီၤ, ဘၣ်မၤအါဝဲ, ကွၢ်မ့ၢ်လၢအယီၢ်ဒုးဖးစံမး, ကွၢ်မး နသွဲၣ်တက့တက့န့ၣ်ဒ်, ကသွဲၣ်လီၤဖဲနီၤ, သွဲၣ်လီၤအါထီၣ်တက့ၢ်လီၤ. ကဲ, ပာ်လီၤနတၢ်ပာ်န့ၣ်, ပာ်လီၤတၢ်ခီၣ်ထံးအံၤ, ယဃဲၤတဘ့ၣ်န့ၣ်မး, တဃဲၤလီၤလံ. အဝဲဒုးကမၤဆံၣ်ထီၣ်ဒီးတက့ၢ်ဒီး, ဖးန့ၢ်လီၤန့ၣ်, ဖးန့ၢ်ဝဲ အယီၢ်နၤဖိ, မ့ၢ်တခီသးလီၤတဲာ်ဒုး, လီၤတဲာ်န့ၣ်ဘၣ်, မ့ၢ်လီၤတဲာ်လီၤ ပၢနုာ်လီၤဒီဖျၢၣ်လီၤ. ဝဲဒီဖျၢၣ်ဒ်ဝဲအံၤ, ယဖိသဒါဖီ ကွၢ်လိန့ၢ်နၤကဖီဒၣ်, ကွၢ်လိန့ၢ်လံ, အီလံဝဲ, ဖိသဒါကအီၣ်တခိးသၣ်လဲၣ်. ဝဲပအိၣ်ဟံၣ်တဖၣ်အံၤ ဖိသၣ်ခွါလဲၤလဲၤလီၤ, အပိာ်မုၣ်ဘၣ်လဲၤထီၣ်တၢ်မၤ, အပိာ်မုၣ်တအိၣ်ဘၣ်, စ့ၢ်ကီးလဲၤလဲၤလီၤမ့ၢ်ဧါ, စ့ဘွါ စ့ဘွါ, ဖိသၣ်ခွါလဲၤလဲၤလီၤ ဝဲလူစမံးကီး, လူစမံးကီး, အမိၢ်လဲၤထီၣ်တၢ်မၤလိ ကဟဲက့ၤလၢ19 သီမးဒီး ပကဖီအီၣ်တံၤသ့ၣ်ညါခဲကၢၤ ပကအီၣ်သကိးနီၤ, အီၣ်ခဲကၢၤဒုးဖးန့ၢ်, ယကမၢပှၤယဃ့ဘၣ်သု, ဘၣ်လံ, အတထံၣ်ပသ့ဘၣ်, အသးတဖျၢၣ်န့ၣ်ဟ့ၣ်အီၣ် ယသရၣ် ယသရၣ်ကသဲးဒ်, အီၣ်ဒ်ကွၢ်တၢ, ခံ, သၢ, ထံၣ်ယၤဘၣ်ဒီး, ထံၣ်ယၤ ကွၢ်ဒ်ယၤ, Okay, very good ယၤ, very good လံယၤ, ကွၢ်ဒ်အီၣ်တက့ၢ်ဒီး, หนึ่ง สอง สาม, ယတၢ်ခိၣ်တံတီၢ်ဘၣ်လၢ, အမဲာ်တံတီၢ်လံ. နတၢ်နအီၣ်ဝံၤဧါ, အီၣ်ဝံၤဧါ, ကဲအီၣ်ဒံးဧါ, အံၤဒံးဒီး, မဲာ်တံတီၢ်, အဝဲ, ဒိန့ၣ် ပသူပမ့ၢ်မံဒ်အိၣ်ခိးကွၢ်လၢအီၣ်နီၤ ဟဲဝဲ, အိၣ်ခိးကွၢ်လၢအီၣ်တပၤဒီး, ဖးန့ၢ်, ခဲလီၤ ပှၤအီၣ်တၢ်ဆံဖးန့ၢ်နကွၢ်လၢယၤ ပအီၣ်မ့ၤလံနီၤ, ပအီၣ်မ့ၤ တုၤတုၤညၣ်ဖးန့ၢ်လီၤအံၤ, ကဲကဲ, အီၣ်မ့ၤ, ဖိသဒါအီၣ်မ့ၤဝံၤလံ, ကဲတုၤတုၤညၣ်ဖးန့ၢ်ဝဲဒုး, ကဲလီၤ, တုၤတုၤညၣ်ဖးန့ၢ် တဲတုၤတုၤလံ, တဂၤလီၤခီဘၣ်လီၤ အါလီၤ, လ့ၣ်ခီ, မၤလၢဘ့ၣ်ခီ, ကဲစဲးမး, တုၤတုၤညၣ်ဖးန့ၢ်နီၤ, ဘျီညါဒုး တုၤတုၤညၣ်ဖးန့ၢ်နီၤ, ဝဲဝဲဖီကသူဖိဝဲယကဲနၤ, အိၣ်တဟါလၢဒ့ၣ်ညၣ် တဟါညါတုၤတုၤညၣ်, ဖးန့ၢ်နီၤ, ဒိတကွၢ်တၢ်ယၤ ယဖိသဒါန့ၣ် ဘၣ်သးကဲဒၣ် YouTuber ယၤဒိ, ဝဲဒိလၢတၢ်မး မၤကွဲးန့ၢ်တၢ်, ဒီးနတဲနကကွဲးဒၣ်, စါဝါတဘၣ်ဂီၢ်ဘၣ်, စါဝါယသးပ့ၤနီၣ် စါဝါယသးပ့ၤနီၣ်, ဘၣ်ကွဲးနီၣ်ဃာ်ဒီး, ဖးန့ၢ်, အီၣ်ဖးန့ၢ်လီၤ, အန့ၣ်တၢ်တဂၤန့ၣ် ယပုၢ်သဒါ, လၢန့ၣ်အသဒါဖီခိၣ်, အဝဲသ့ၣ်, သရၣ်ကၢ, စဲးမးဖးန့ၢ်, ဝံသးစူၤကလီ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 , နစုလီၤပာ်ထံချံချံကပုၢ်ဒၣ် ပယၤလၢပဖီဒ့ၣ်ညါလၢအဝဲတဟးလံဒီး ဒ့ၣ်ကအိၣ်ကီးသီအံၤလၢ ဝံသးစူၤနၤ ပရၣ်ဘၣ်လၢ ကဲ, ကဲ ယဘါတၢ်ဝံၤလံဒီး, ဘါဒံဧါ, ယမ့ၢ်ဘါဒံဖးန့ၢ်ဝဲန့ၣ်, တၢ်တခါန့ၣ် ကဲဝဲကသူထံ, အဝဲန့ၣ်ကဲဝဲ, ကသူထံဖးန့ၢ်ပုၢ်ဒၣ်, ထံလူၤသၣ်, ဘျီဒီးတကိးသၣ်တခါ, ထံလူၤသၣ်န့ၣ် ပယီၤကျိာ်ကိးဝဲဒ်လဲၣ်, ယ့ၤလၢသံ, ထံန့ၣ်ယ့ၤမ့ၢ်ဧါ, လူၤသၣ်, လူၤန့ၣ်လၢ, သၣ်န့ၣ် ချ့ချ့, ဖျ့သံယၤလၢ အမ့ၢ်ဝံၤနီၤ, အဘၣ်မၤတံၤတံၤညါလိာ်ဧါ, ဖးန့ၢ်ဒီး တၢ်မၤဆိလၢညါ, ပှၤတၢ်ပာ်န့ၣ်ဘၣ်မၤဆိလၢညါ, ပကဲဖိသၣ်ဒီး ပဘၣ်မၤလၢလီၢ်ခံ, ဝဲဘျၢပာ်န့ၢ်ဝံၤ, ဝဲဘျၢန့ၢ်ဝံၤ, ဝံၤဖးန့ၢ်ဒီး, ဖးတံၤတံၤညါဝံၤဖးန့ၢ် ကဲနီၤ ပှၤလၢမ့ၢ်ဘၣ်သးအီၣ် တၢ်အီၣ်တၢ်အီမ့ၢ်ဂ့ၤ, တၢ်အီၣ်မ့ၢ်န့ၣ် မ့ၢ်ဟဲက့ၤဟးလၢသရၣ်ပကးဒိၣ်န့ၣ်မး, အဝဲအံၤဆါလီၤဝဲ, အိၣ်တယံၤအီၤဒီးယၤဒီး, အိၣ်တယံၤယၤ, မ့ၢ် ဝံၤယၤတဝံၤယၤဒ်ဝဲဒ် မ့ၢ်စးဝဲဒ်ဝဲဒ်, ပှၤမ့ၢ်ဟဲက့ၤကီၢ်ချၢ န့ၣ်တုၤလၢန့ၣ်ဒ် ဆိကမိၣ်ဒ် အဝဲန့ၣ် မ့မ့ၢ်န့ၢ်အဝဲန့ၣ် အဝဲသးပ့ၤနီၣ်န့ၢ်အဝဲန့ၣ် မ့ၢ်ဘၣ်, ပှၤမ့ၢ်ဟဲက့ၤကဟးကီၢ်ချၢန့ၣ် ပကဖီၣ်ဟ့ၣ်အီၣ်တၢ်နီၤ, ဘၣ်ဖီၣ်ဟ့ၣ်အီၣ်တၢ်, ယကဖီၣ်ဟ့ၣ်အီၣ်တၢ်န့ၣ်, ဖီၣ်ဟ့ၣ်အီၣ်, တံၤတံၤညါဖးန့ၢ် မၤလီၤဒီး တၢ်နၢမူနၢဆှီ, ကိးဝဲလၢဆံးဆံးဟဲဟဲမး, တံၤတံၤညါဝံၤပှၢ်, ဆံးဆံးဟဲဟဲ, အဝဲမၤသး အဝဲအမ့ၢ်ဆံးကဲးန့ၣ်, အယၤသး, မၤသးနထုးန့ၣ် နအီၣ်န့ၣ်အိၣ်ဒီး နထုးန့ၣ်ဒီး, အယၤသးဆံးဆံးကဲးန့ၣ်, ယၤသးဘျီဒီး အံသးဆိကမိၣ်, အခီပညီဟဲအိၣ်ဒီးကဲး, အယၤသးန့ၣ်, အယၤသးန့ၣ် ဖးန့ၢ်လီၤ, အယၤသးထုးန့ၢ်တကဲး, နီၢ်နီၢ်နၤ နဘၣ်ကဲ YouTuber လီၤနီၤ, နတဲဒၣ်သ့တပှၢ်ဒီး, တဲဒၣ်သ့ဝဲ, လၢယတဲ, လၢယမၤတဘၣ်ဘၣ် မ့ၢ်လၢဖီတပၤ မ့ၢ်တဲတပၤ ယဲဒၣ်ဖးန့ၢ်ဝဲန့ၣ်, ဘၣ်ကး YouTuber ကဒါလၢ, ဘၣ်မၤယၤလဲၣ်, အဝဲအံၤဝဲဒီး မုၢ်သးတူၢ်, ဝံၤလီၤန့ၣ်ဒီး ပသဲသး, ပသဲသးအံၤ, တၢ်ဒိး, တၢ်ဒိး, အဝဲဘၣ်န့ၣ်, တံၤတူၢ်ညါ, အဝဲန့ၣ်ယဲဒ်သး, တၢ်ခါန့ၣ်, တံၤတူၢ်ညါ, အဝဲတၢ်ခါကသူထံ, ထံလူၤသၣ်, ထံလူၤသၣ်ဒီးယံာ်လၢသံ, နအီၣ်ဃုာ်, နအီၣ်ဃုာ်, နအီၣ်ဃုာ် နယီဃုာ်ဒီး ဝံၣ်တပှၢ်ဝဲ, ဖးန့ၢ် မ့ၢ်စးဝဲဝဲထံၣ်ဒုး, ထးယၤထံယွၤ, သုမ့ၢ်ကွၢ်ဒုး, ဝံၣ်သံ, ခဲ, နဒ့ခံလီၤဘၢတကိး, လီၤဘၢ, ယတဲနၤ ယကွၢ်ဝဲလၢ, ပှၤဒိဝဲ YouTube ပၢ်န့ၣ်, ခီဒၣ်ကတိၤ, ယအီၣ်မ့ၤခံဝဲသ့ဝဲညါ, နကွၢ်ဝဲလီၤဘၢ ဝဲအီၣ်ဝံၣ်, ဝံၣ်, ယဒိန့ၢ်နၤခဲအံၤ နက့ၤကွၢ်လီၤကဒါဝဲ, နဃုအီၣ်မ့ၤဒီးလီၤဖး, ယဃုအီၣ်မ့ၤဝဲသ့ ဝံၣ်ဝဲ, ဝံၣ်ထံဆးဝဲ, ဝံၣ်တပှၢ်ဒီး, ထံဆး လၢပျီ ဒူအဝဲ, ယသရၣ်ဖးဒိၣ်မၢယလဲၤဆဲးန့ၢ်အီၤထီၣ်ဝဲ, ယတဲယဆဲးတဘၣ်, ယဆဲးတဘၣ် ဘၣ်လဲၤဆဲးန့ၢ်, သရၣ်မ့ၢ်ဒၣ်ဟဲက့ၤလီၤတကဲက, ဟဲက့ၤ, အမ့မ့ၢ်ယဆဲးလွဲ ကဲမ့ၢ်လဲၤဒိလံယၤဒီး, ယမ့ၢ်, သရၣ်မ့ၢ်ဒၣ်ဘၣ်ဆဲးလီၤ ယကဆဲးလံယၤဒီး, ပၢ်ထီၣ်နလီၤလၢ Facebook တန့ၢ် YouTube တန့ၢ်န့ၣ်, ကွၢ်ကၢ်ဒီးတခါန့ၣ်လီၤ, အသွံၣ်မ့ၢ်ဖျါ အဝဲပျၢ်ဝဲပျဲယၤဒီး ယဆဲးဘၣ်နီတဘျီဘၣ်, တံၤတူၢ်ညါဖးန့ၢ်, ပကဒိပှဲၤလီၤ, နမ့ၢ်မၤကဒု မၤကဒုနီၤ, ဘၣ်မၤဒ်ဒီး ဒ်ဒီးတဖျါဘၣ်န့ၣ်, ဝံၣ်ဖးန့ၢ်နကွၢ်, အီၣ်မ့ၤတစု, အီၣ်မ့ၤလၢကလၢ, တစိၢ်လိၣ်ခံစိၢ်လိၣ်လီၤ, ဟါညါဒီးဝံၣ် ဆံးဆံးဟဲဟဲဝံၣ်တပှၢ်နီၤ, ဘၣ်မၤသံလီၤထီၣ်ဒီး, မ့ၢ်မၤကဒုန့ၣ်မးန့ၣ်, လွဲၢ်လီၤန့ၣ်, တၢ်န့ၣ်လွဲၢ်လီၤန့ၣ်နီၤ ဘၣ်မၤကဒုကဲနီၤ, ဒ်သိးအဝဲတဖျါဘၣ်န့ၣ်, ပှၤဒ်ဒီး တၢ်သွံၣ်ဝီၤစုန့ၣ်, ယက့ၤဒိန့ၢ်, သရၣ်လၢ, ထုးဖးထီတၢ်အဖိတဂၤ, အဂီၤတၢ်လီၤ, အဖျီၣ်ခံဖိ, အကူအပၢ်ဖျီၣ်ခံဖိလၢဘၣ်လၢဘျီဘျၣ်န့ၣ်မး, ယတီၣ်ထီၣ်ဒီး, အထီၣ်ဂီၤဃဲၤဃဲၤ တီၣ်ထီၣ်တန့ၢ်နီၤ, အဝဲထီၣ်ညၣ်မးညၣ်ဝဲ, နမ့ၢ်စံၣ်ဒီး, နမ့ၢ်စံၣ်ဒီး, အဝဲ, ဒီးမုၢ်သၣ်သံသိန့ၣ်ဧါ, ဘျီဒီးယီၤဃုာ်ဒီး နတၢ်နၢမူ, ဝံၣ်ပှၢ်တံၤတူၢ်ညါ, ဖးန့ၢ်, တံၤတူၢ်ညါ, တံၤတူၢ်ညါ, နကွၢ်ယၤခိၣ်သၣ်ခံ, အကသွံထီၣ်ဘၣ်ကၠီၣ်ပျုၤအီၣ်တပှၢ်တၢ်တံၤတူၢ်ညါ, အတၢ်ဟဲ, နီၤ, ပှၤကပၢၤလီၤဝဲတတိၢ်တတိၢ်န့ၣ်, အီၣ်ဝံၣ်ဧါဘၣ်ယဲ, ပှၤကံဝဲလၢ, သးပှၢ်, ဝံၣ်နီၤ, ဝဲဟဲ, အဟဲအီၤ, အဟဲဒုးတမ့ၢ်ပကသူဘၣ်, နဟဲကၠီၤနမိၢ်တတိၢ်န့ၣ်လီၤဟဲ, ယဆိကမိၣ်မး, ဖးန့ၣ်, ဝဲဒုးပအီၣ်ဝံၤလံ, လၢန့ၣ်, လဲၤလၢတၢ်လီၢ်ခံလံ.